ဘျုးသီလံနီၤ. အဝဲဒ့မုၣ်အဝဲ နအဲၣ်ဒိးသံကွၢ်လီၤယဲမး ပာ်ဖျါထီၣ်နတၢ်ထံၣ်ထီၣ်တစဲးမးနီၤ. မ့ၢ်မ့ၢ် ပကတဲမၤယလဲၣ် လၢ social media ပူၤဒီး ပထံၣ်ဘၣ်ဒီး တၢ်လၢ အဝဲဒၣ်ပကတဲဘၣ်ဃးလၢထံရူၢ်ကီၢ်သဲးဒီး တဂၤတဂၤဒီး တၢ်ထံၣ်တဒ်သိးလိာ်သးဘၣ်. မ့ၢ်ဝဲ တၢ်ပိာ်တၢ်တဲအါအိၣ်လီၤ. တဘျီခီပကတဲမၤယလဲၣ်ဒီး တၢ်တခါန့ၣ်ဒီး ပတဲမၤယလဲၣ် တၢ်လၢထံရူၢ်ကီၢ်သဲးဃီဒီး လၢထံရူၢ်ကီၢ်သဲးလီၤမးနီၤ. ပကတဲလၢတၢ်ချၢဃီဒီး ပမ့ၢ်ဒၣ်တံၤသကိးလီၤ. အဝဲဒၣ် ပဝဲပပှၤကညီန့ၣ် ပကဘၣ်နၢ်ပၢၢ်အီၤမး ဘၣ်ဃးလၢထံရူၢ်ကီၢ်သဲး တၢ်လၢထံရူၢ်ကီၢ်သဲးစံးဒၣ်န့ၣ် တမ့ၢ်ထဲ ပတဂၤအတၢ်ဖံးတၢ်မၤ မ့ၢ်ပှၤအါဂၤတၢ်ဖံးတၢ်မၤမး. ပကဘၣ်ကွၢ်လိညါသိး ထံဂုၤကီၢ်ဂၤထံၣ်ဧါ, ကဲသိးသုဝဲပဒိၣ်န့ၣ် လၢရူလၢတ့ မ့ၢ်ထီၣ်ရူထီၣ်တ့သ့ၣ်ဒီး မ့ၢ်အိၣ်ဖှိၣ်န့ၣ် တဲအါလိာ်သး, တဲအါလိာ်သး ဃါလိာ်သး ငိၤငါလိာ်သး တုၤလၢဟဲက့ၤလီၤတၢ်ချၢန့ၣ် ဒီတံၤဒီသကိးလီၤန့ၣ်. မ့ၢ်မ့ၢ် အဝဲ နကပာ်ဖျါထီၣ်တစဲးဖိမး ဘၣ်ဃးလၢ နတၢ်ထံၣ်သ့ၣ်တဖၣ်န့ၣ်မးနီၤ အဝဲဘၣ်ဃးလၢ အဝဲ ကညီဖိလၢ သုးက့လွံၢ်တကပၤမးနီၤ အဝဲဒၣ်ကဒဲကဒဲတၢ်ဘၣ်ဂံာ်ဂူာ်လိာ်သးသ့ၣ်တဖၣ်န့ၣ်ဒီး မ့ၢ် လၢနတဲလီၤတၢ်တဘျီတခီၣ်ဒီး ပကနၣ်ဒီးက့ၤ အဝဲဒၣ် ပဒီပုၢ်ဝဲၢ်အါဒံအါဂၤ အဝဲ စဲးခီဖိလၢယိၣ်အဝဲဒၣ် ဒ့မုၣ် အဝဲဒၣ် Sky Moo မးနီၤ အတဲဒၣ်န့ၣ် ပကနၣ်မုာ်ဒိၣ်မးနီၤ အဝဲဒၣ်ယ fan club သ့ၣ်တဖၣ်မးနီၤ သံကွၢ်ယၤမးနီၤ အဝဲဒၣ်မ့ၢ်ချုးမ့ၢ်ဒၣ် အဝဲဒၣ်နကွဲမုာ်ဘၣ်ပဒ့မုၣ်စ့ၢ်ကီးမးနီၤ လၢစဲလွံၢ်နၣ်ရံၣ်ပူၤ သံကွၢ်သံဒိးဒၣ်ဘၣ်ဃးဒီး အဝဲနတၢ်ထံၣ်မးနီၤ လၢသုးက့လွံၢ်တကပၤန့ၣ်မးနီၤ ပကတဲမၤဒ်လဲၣ် ကၢ်သိးလၢသုးက့လွံၢ်တကပၤအီၤဒီး ကၢ်သိးယၤတဂၤ ယနီၢ်တဂၤ ယတၢ်ထံၣ်မးနီၤ အဝဲဒၣ်ကၢ်သိးလၢ သုးရ့ၣ် 10 မ့ၢ်ဂ့ၤ, သုးရ့ၣ် 11 မ့ၢ်ဂ့ၤ, သုးရ့ၣ် 12 မ့ၢ်ဂ့ၤ, ပမ့ၢ်ဒၣ်ကညီဖိကဒဲဒဲလီၤ. ဒီးပသုးခုအဲၣ်ခွံစ့ၢ်ကီး အကစၢ်စ့ၢ်ကီးဒီး ဂဲၤဆၢထၢၣ်ဒၣ်လၢအထံကီၢ်ဒီးပှၤကလုာ်အဂီၢ်ယဲလီၤ. မ့ၢ် ပတဲမၤဒ်လဲၣ်န့ၣ် ခဲခဲအံၤန့ၣ် ကၠိန့ၣ် ဟဲက့ၤကဒဲတုၤဃီၤလၢပအိၣ်လံမးနီၤ. ကၠိလၢပကၠိခဲခဲအံၤန့ၣ် အဝဲ social media ကၠိမးနီၤ. နမၤတၢ်တဘၢလၢၤဘၣ်မးနီၤ. အဝဲဒၣ်ပတဲမၤဒ်လဲၣ်န့ၣ် ကၢ်သိးကၠိလၢညါ နမၤဘံၣ်ဘံၣ်ဘၢဘၢသ့ၣ်မနုၤ အဘၣ်တသ့ၣ်ညါမး ခဲခဲကၠိခဲခဲအံၤဒၣ် နမၤတၢ်တခါခါတခါခါဒၣ် အဝဲလၢ social media ဝဲတကၠိဖိဝဲဖျါထီၣ်ဖျါဖျါထီၣ်လီၤန့ၣ်. အဃိသတးန့ၣ် နကပာ်ဖျါထီၣ်နတၢ်ထံၣ်မးနီၤ ဒ့မုၣ်နီၤ အဝဲမးနီၤ. မ့ၢ်မ့ၢ်မ့ၢ် ယဲယသိးယတၢ်ထံၣ်လၢသုးက့လွံၢ်ဟီၣ်ကဝီၤအပူၤန့ၣ်မးနီၤ. မ့ၢ်မ့ၢ်မ့ၢ် လၢယနီၢ်ကစၢ်တဂၤတၢ်ထံၣ်မးနီၤ. ယကွၢ်ဝဲဒၣ်တၢ်ကစီၣ်က့, ယကွၢ်တၢ်ကစီၣ်က့ တၢ်ကဲထီၣ်သးလၢကီၢ်ပူၤနာ်က့ တဘျီတခီၣ်နာ်က့ ပကွၢ်တၢ်ကစီၣ်ဒီး ပသ့ၣ်ညါတဆံးတက့ၢ်လီၤ. လၢတၢ်ကဲထီၣ်အသးန့ၣ် ပသ့ၣ်ညါ 100% ဘၣ်နာ်က့ ပသ့ၣ်ညါလီၤတစဲးတမှဲး ဘၣ်မနုၤအဃိသတးလဲၣ် တၢ်ခဲလၢာ်န့ၣ် ဝဲအိၣ်ဖျါထီၣ်သးလီၤန့ၣ်ဧါ. အဃိန့ၣ် ဘၣ်မနုၤလၢယဘၣ်ဟဲတဲ ဘၣ်ဃးဒီးလၢသုးက့လွံၢ်ဟီၣ်ကဝီၤလဲၣ်န့ၣ်, တၢ်လၢသုးက့ အဝဲသ့ၣ်အိၣ်ဒီးတၢ်ဘၣ်ဂံာ်ဂူာ်, မ့ၢ်ပနၢ်ပၢၢ် တၢ်လၢတၢ်ဘၣ်ဂံာ်ဂူာ်န့ၣ် အဝဲကဲထီၣ်သးခံခီခံကပၤလၢာ်သ့. တၢ်လၢတၢ်ဘၣ်ဂံာ်ဂူာ်န့ၣ် အဝဲနစုဒုးနဒဲတခီတသ့ဘၣ်မး. အဝဲနတဲတခီတသ့ဘၣ်ဒီး ယဲတဘျီတခီၣ်န့ၣ် ယဟးထံၣ်လၢပှၤတဲလီၤလၢ social media အပူၤလၢ တဲဘၣ်ဃးဒီးလၢ KTLA တကပၤလီၤ. ယဲယၤဟီဒုန့ၣ် ယတၢ်ထံၣ်ဟီဒုန့ၣ် တၢ်ဘၣ်ဂံာ်ဂူာ်န့ၣ် အဝဲကဲထီၣ်သးတခါတသ့ဘၣ်, တဂၤဃီတသ့ဘၣ်. ကဲသိးဒီးတၢ်ကစီၣ်ပမ့ၢ်ဘၣ်သးဟ့ၣ်လီၤဟီဒုန့ၣ် ပဟ့ၣ်လီၤသ့လီၤ ပဟ့ၣ်လီၤလၢ ကဲထီၣ်သးလၢခဲကဲကဲအံၤ တခါဂ့ၤတခါဂ့ၤ ပကဘၣ်စံးပၠးလိာ်သးမးနီၤ. တဘၣ်လိၣ်တဲန့ၢ်တဲန့ၢ်လိာ်သးဘၣ်. မ့မ့ၢ်ကဲကဲန့ၣ်ခီဒုန့ၣ် အဝဲကဲဝဲဒၣ် ယၤန့ၣ် ယဃုသ့ၣ်ညါတၢ်မုာ် ဘၣ်ဒီးယထံၣ်တၢ်လၢ social media ဘၣ်ဒီးတဘၣ်လိာ်သးလၢ ယနၢ်ဟူလၢ social media လၢပှၤညီတဂၤတဲတၢ်ဘၣ်အဃိန့ၣ် ယဘၣ်စံၣ်လီၤဒီးတဲမးနီၤ. အဃိန့ၣ် ဘၣ်မနုၤအဃိသးလဲၣ်န့ၣ် တၢ်လၢကဲထီၣ်သးသ့ၣ်တဖၣ်န့ၣ် ပအဲၣ်ဒိးလၢတၢ်မ့ၢ်တၢ်တီလီၤ. ပတအဲၣ်ဒိးလၢပပှၤကလုာ်န့ၣ် အဝဲလီၤမုၢ်လီၤဖးဘၣ်. ပတအဲၣ်ဒိးလၢပှၤကမျၢၢ်သ့ၣ်တဖၣ်န့ၣ် ထံၣ်ဝဲဒၣ် ပှၤညီလၢဒုးသကိးဝဲဒၣ် ပယီၤသ့ၣ် ပယီၤသုး မီၤစိရိၤသ့ၣ်တဖၣ်န့ၣ် လၢလီၤမုၢ်လီၤဖးဘၣ် ဖုၣ်ထီဘၣ် မၤလီၤဝဲသ့ၣ်တၢ်ဂံၢ်စၢ်ဘါစၢ်ဘၣ်. အဃိန့ၣ် ယဟဲပာ်ဖျါထီၣ်ဒၣ်ယတၢ်ဘၣ်သးလၢ social media အဖီခိၣ်ကဲန့ၣ်လီၤမးကၠီ. ဘၣ်မနုၤလဲၣ် ခဲခဲပဝဲပပှၤကညီဖိ တၢ်ထံၣ်တဒ်သိးသိးဘၣ် ဖုၣ်ထံၣ်ဖုၣ်ထီအါမးခဲအံၤန့ၣ် ပမ့ၢ်က့ၤကွၢ်ဝဲဒၣ်လၢပဝဲပပှၤကညီ တဝၢပူၤန့ၣ်မး community မး ပကတဲယဲန့ၣ်မး. မ့ၢ်မ့ၢ်မ့ၢ်. ဘၣ်မနုၤလဲၣ် ပဝဲပပှၤကညီ အါဒူၣ်ဒီးခဲအံၤန့ၣ် အါဒူၣ်အီၤန့ၣ် ပကတဲလၢ BGF ဒီးအိၣ်, အဝဲဒၣ် KNU PC ဒီးအိၣ် DKBA ဒီးအိၣ် KNU ဒီးအိၣ် KTLA ဒီးအိၣ်ဒီး အိၣ်အါဖုအဃိသတးန့ၣ် တၢ်ထံၣ်အီၤန့ၣ် တဒ်သိးလိာ်သးလၢၤဘၣ်. တၢ်ထံၣ်တဒ်သိးလိာ်သးဘၣ်သနာ်က့သ့ၣ်န့ၣ် ပမ့ၢ်က့ၤတဲဒၣ်လၢအဝဲတပၤဃီန့ၣ် အဒံးကဒိၣ်ကတၢၢ်ပကဘၣ်ဃူမး ပမ့ၢ်တဲဒ်လဲၣ် ပကမ့ၢ် DKBA မ့ၢ်ဂ့ၤ အဝဲဒၣ် PC မ့ၢ် KNU မ့ၢ်ဂ့ၤ အဒံးကဒိၣ်ကတၢၢ်န့ၣ် ပကဘၣ်ဃူဃူဒ်လဲၣ်န့ၣ် ဃူန့ၣ် ပကဘၣ်ဒုးကဒါက့ၤ သုးမီၤစိရိၤလၢဟဲက့ၤမၤ နအီၣ်ဃီၣ်ပပှၤကလုာ်သ့ၣ်တဖၣ်န့ၣ် ကြၢးလၢပကဘၣ်ဂဲၤဆၢထၢၣ်သကိးဃူဃူမး. ဘၣ်ဆၣ်ဒီးပမ့ၢ်က့ၤကွၢ်ဒၣ်အံၤဃီဒီး ပဝဲဒၣ်န့ၣ် ပှၤမ့ၢ်တဲ ပှၤလၢပတဃူဘၣ်ဒီး ပကနၣ်တမုာ်ယဲဘၣ်ဒီး မ့ၢ် ပကနၣ်တမုာ်ဘၣ်ဒီး တၢ်အဒိတဲာ်အိၣ်ဒီးခဲန့ၣ် ပအိၣ်ပှဲၤဖုလီၤန့ၣ် တၢ်ပတဃူဒီး ပတဃူဒီး ပထံပကီၢ်တအိၣ်ဘၣ်န့ၣ် မ့ၢ် ပထံပကီၢ်တအိၣ် ပှၤမ့ၢ်တဲလၢသုဝဲညီတဃူနီတဘျီ ပှၤမ့ၢ်တဲလၢကနၣ်တမုာ်နီတဂၤ ပှၤမ့ၢ်တဲလၢမၤသကိးလၢပယီၤဒီး ကနၣ်တမုာ်လၢစ့ၢ်ကီးဘၣ်ဒီး အိၣ်ဒံးတနီၤ မ့ၢ်တဲအီၤန့ၣ် အဲၣ်ပှၤကလုာ် နလဲၤကးကွၢ်ကိးဂၤဒဲး ခိၣ်နၢ်လၢအဒိၣ်ထီလၢထံလီၢ်ကီၢ်ပူၤန့ၣ် လဲၤကးန့ၣ် အဲၣ်ပှၤကလုာ် အဲၣ်ပှၤကလုာ်ကိးဂၤဒဲးလီၤ. လၢအဲၣ်ပှၤကလုာ်အဂီၢ်န့ၣ် အတမၤပှၤကညီတၢ်မၤဘၣ်န့ၣ် တၢ်တခါန့ၣ် အဝဲ ဘၣ်ဒိမး ဘၣ်ဒိအံၤ ပပှၤကလုာ်မး လၢတၢ်တခါန့ၣ်အဃိန့ၣ် အဝဲဒၣ်ယဘၣ်တဲမးနီၤ. ဘၣ်မနုၤအဃိသးလဲၣ်, ပဝဲဒၣ်ပပှၤကလုာ်န့ၣ် ပတဲလိာ်သးလၢပအဲၣ်ပပှၤကလုာ်, ပတမၤပပှၤကလုာ်တၢ်မၤဘၣ်အါ. အဃိန့ၣ် တၢ်ကဘၣ်ဂ့ၢ်ဂူာ်ကဲထီၣ်န့ၣ်လၢတၢ်ဂ့ၢ်ကဲန့ၣ် အဝဲဒၣ်ယအဲၣ်ဒိးတဲသးလၢသုးက့လွံၢ်တၢ်ဘၣ်ဂ့ၢ်ဂူာ်အီၤဒ်န့ၣ် စံးဘှါယဲအါဒီး စံးဘှါယဲအါဒီးအဃိန့ၣ် တဘျီတခီၣ်န့ၣ် တၢ်ထံၣ်ကမၣ်လိာ်သးကအိၣ် ပမ့ၢ်ကဲပှၤကညီကဒဲကဒဲ ပမ့ၢ်ဆိကမိၣ်လိာ်သးပသးလၢပကမၤတၢ်ဃူတၢ်ဖိးမတၤဒ်လဲၣ်ဒီး ပဘၣ်တဲလိာ်သးကဒဲကဒဲ ပဘၣ်ဒုးသ့ၣ်ညါလိာ်သး ပဘၣ်တဲနၢ်ပၢၢ်လိာ်သးမးနီၤ. တဘၣ်လိၣ်ပတဲလိာ်သးလၢလီၢ်ခံဧါ လၢမဲာ်ညါကဲကဲန့ၣ်ဘၣ်. ပကဘၣ်ဒုး ပကဘၣ်တဲလိာ်သးလၢတၢ်နၢ်ပၢၢ်အဖီခိၣ်မးနီၤ. ပမ့ၢ်အဲၣ်ဒိးတၢ်ဃူတၢ်ဖိးဒီး ကဲသိးဒီးလၢပကပှၤတဂၤတဂၤဒီးတဲလိာ်သး ကနၢ်ပၢၢ်လိာ်သး ကနာ်န့ၢ်လိာ်သးဟီဒ်န့ၣ် ပကဘၣ်ပျးပတၢ် ပကဘၣ်ပျးမးနီၤ လၢပှၤကနာ်န့ၢ်ပှၤ ကဲသိးယၤနာ်က့ ယအဲၣ်ဒိးလၢနနာ်ယၤန့ၣ် ယကဘၣ်ပျးလၢနနာ်ယၤမး နကနာ်ယၤကဘူၣ်ယလီၤနထံၣ်ဧါ. အဃိန့ၣ် ပကတဲလဲၣ် KTLA လၢသုးရ့ၣ် 10 အတၢ်ဂ့ၢ်ဟီဒ်န့ၣ် အဝဲသ့ၣ်န့ၣ်နာ်လိာ်သး ယဆိကမိၣ်န့ၣ် အတဘူၣ်လီၤတံၢ်လီၤဆဲးဘၣ် ကအိၣ်တခါခါမးနီၤ လၢတၢ်ဘၣ်ဂ့ၢ်ဂူာ်န့ၣ် တၢ်ဘၣ်ဂ့ၢ်ဂူာ်ဒီး ကဲသိးလၢယနီၢ်တဂၤ ယတၢ်ထံၣ်မးဝဲန့ၣ်မးနီၤ. ခီဖျိသးလၢ ပကတဲယၤလဲၣ် စုတပာ်န့ၣ် နဒဲတသီၣ်ယဲ မ့ၢ် စုတပာ်နဒဲတသီၣ်ဘျီဒၣ် နကလဲၤပာ် တဂၤတၢ်ကမၣ် နကလဲၤပာ်လၢနဂၤတၢ်ကမၣ်လၢတဂၤတၢ်ကမၣ် နပာ်တသ့ယဘၣ်. အဝဲဒၣ် ပကဘၣ်ကွၢ်ကဲခံခီခံကပၤလၢမ့ၢ် ဟဲကဲထီၣ်သးဒ်လဲၣ် အခီၣ်ထံးခီၣ်ဘိဒ်လဲၣ် တၢ်ကျါန့ၣ် ပမ့ၢ်ဃုသ့ၣ်ညါလီၤ ပသ့ၣ်ညါလီၤမး. မ့ၢ်မ့ၢ် ပဝဲဒၣ်ပကဘံၣ်မဲာ်တဲလီၤအါ လၢန့ၣ်တဂၤဂ့ၤလၢတဂၤဂ့ၤန့ၣ် ပဘံၣ်မဲာ်လီၤတဲယဲန့ၣ်ဒီး အတဘၣ်ယဲဘၣ် ဘၣ်မနုၤလဲၣ်န့ၣ် ပမ့ၢ်က့ၤကွၢ်ခံခီခံကပၤလၢာ်လၢ မ့ၢ်ဒၣ်ပပှၤကလုာ်ခံကပၤလၢာ်လီၤ. မ့ၢ်ဝဲ ဘၣ်ဆၣ်ဒီး ပကဘၣ်ကွၢ်ဒီး အတလၢဖဲလဲၣ်တဖုလဲၣ် အဘၣ်ဖဲလဲၣ်တဖုလဲၣ် တၢ်တခါန့ၣ် ကြၢးလၢပက အဝဲဒၣ် ကၠီၤထံအီၤမး. မ့ၢ်မ့ၢ် ပမ့ၢ်ကၠီၤထံအီၤန့ၣ် ပသ့ၣ်ညါလီၤ. အဝဲန့ၣ် ပထံၣ်ဘၣ်လၢ အပူၤကွံာ်တသီခံသီတီၢ်ပူၤ အဝဲဒၣ် နၤဒီးပဒ့မုၣ် အဝဲ နီၢ်အဲၣ်ကညီဖီမး ဒီးနၤပထံၣ်လၢ တဲအါလိာ်သးဘၣ်ဃးလၢတၢ်ဂ့ၢ်ဝဲန့ၣ်ဒီး ပကတဲယဲလဲၣ် နီၢ်နီၢ်န့ၣ် အတဘၣ်ယဲဘၣ်မး နၤသုးက့ ယၤသုးက့ နီၢ်နီၢ်န့ၣ် ပမ့ၢ်ဒၣ်ကညီဖိဒ်သိးလီၤ. မ့ၢ်ဝဲ မ့ၢ်ဝဲ အဲၣ်ဒိးတဲဆါလိာ်သးဘၣ်မး တဂ့ၤဘၣ်မး ယၤသုးက့ယဝဲန့ၣ် ယၤသုးက့ဝဲန့ၣ် တၢ်လၢ သုးက့န့ၣ် အခီပညီစံးဒၣ်န့ၣ် ဘၣ်ဃးလၢသုးတကပၤ အဝဲပှၤကိးဝဲဒၣ်သုးက့န့ၣ် ကဲသိးသုးက့လွံၢ်န့ၣ် သုးက့လွံၢ်တၢ်ပၢလီၢ် ကဲသိးတၢ်ပနီၣ်တခါမး မ့ၢ်မ့ၢ် ဟီၣ်ကဝီၤတခါတခါ အဝဲ ပမ့ၢ်တဲဆါလိာ်သးလၢ နၤသုးက့ ယၤသုးက့ဝဲန့ၣ် တလီၤဆီလီၤ ပခွဲးဆါလိာ်သး ဆါလိာ်သးဘၣ် မ့ၢ်ဝဲ မ့ၢ်တခါန့ၣ်မး ဘၣ်မနုၤ တမ့ၢ်လၢပယသ့လီၤဘၣ်တမ့ၢ်အီၤမး ပအဲၣ်ဒိးလၢပပှၤကလုာ်န့ၣ် တကြၢးထံၣ်လိာ်သးတၢ်ကမၣ်အီၤမး ပအဲၣ်ဒိးတဲယဲန့ၣ်မး ပှၤလၢအမၤတၢ်တဘၣ်ဘၣ်သ့ၣ်တဖၣ်ဒီး ပဘၣ်တဲအလီၢ် ပဘၣ်တဲလီၤမး ဘၣ်မနုၤလဲၣ်န့ၣ် အဒိ အဝဲမၤတၢ်တဘၣ်န့ၣ် အမ့ၢ်မၤတၢ်လၢဟံၣ်ဖိဃီဖိအဂီၢ် အမၤတဘၣ် ပတတဲအီၤဘၣ်. တၢ်မၤတၢ်လၢထံကီၢ်ပှၤကလုာ်အဂီၢ် ပှၤကညီဒီတကလုာ်အဂီၢ်န့ၣ် မ့ၢ်ကမၣ်ဘျီန့ၣ် အဝဲန့ၣ် ကိးဂၤဒဲးမူဒါအိၣ်မး ပဘၣ်တဲမး ဝဲန့ၣ် ဝဲတၢ်တခါန့ၣ်ဟီဒ်န့ၣ် ယအဲၣ်ဒိးတဲလၢယမူဒါအိၣ်မး ယတူၢ်ဘၣ်လၢယမူဒါအိၣ် ယတူၢ်ဘၣ်လၢယမူဒါအိၣ်အဃိန့ၣ် ယကဘၣ်ဂဲၤဆၢထၢၣ်တဲမး. အဃိန့ၣ် ယဃုသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤ, ယဃုစးဝဲဒၣ်တၢ်ဂ့ၢ်တၢ်ကျိၤ, အဃိသတးန့ၣ်ဒီး တၢ်လၢအတဘၣ်ဘၣ်ဃီဒ်န့ၣ် ယဘၣ်ဖံးဘၣ် ကဲသိးဒီးပှၤကမျၢၢ်သ့ၣ်တဖၣ်ကထံၣ်က့ၤဝဲဒၣ်လၢတၢ်မ့ၢ်တၢ်တီမ့ၢ်နီၤ. ယတလိၣ်အိၣ်လၢသုးက့လွံၢ်မး ယဆၢထၢၣ်လၢသုးက့လွံၢ်ဂီၢ်န့ၣ်ဒုးတမ့ၢ်ဘၣ်. ယကဲဝဲဒၣ်ပှၤသုးက့နွံမ့ၢ်ဂ့ၤ ယတအိၣ်လၢသုးက့နွံပူၤနီတဘျီဘျီ ယအိၣ်ဘၣ် ယဒိၣ်ဘၣ်လၢဒိၣ်ခါသဲး ဘၣ်ဆၣ်သနာ်က့န့ၣ် ပဟးဃုသ့ၣ်ညါန့ၣ် ပသ့ၣ်ညါလီၤ. တၢ်ကဲသိးနတဲဖဲမုၢ်ကလီၤ ဝဲကဲဒၣ် social media အခံမ့ၢ်နီၤ. အဃိန့ၣ် ပသ့ၣ်ညါလီၤ. လၢအခီၣ်ထံးဘၣ်သ့ၣ်သ့ၣ် တၢ်ဘၣ်ဂ့ၤကအိၣ်လီၤ. တၢ်ဘၣ်ဂ့ၤပူၤနာ်က့န့ၣ် ကဘၣ်အါတဂၤ ကဘၣ်စှၤတဂၤ အဃိန့ၣ် ကဘၣ်အိၣ်ထီၣ်လီၤမး. ပကတဲလၢတခီတၢၤ ပကတဲနၢၤတခီတၢၤဒုးတသ့ဘၣ်မး. အဃိန့ၣ် ယကဲသိးယဆိကမိၣ်လီၤယသးလၢယကဲဒၣ်ပှၤကညီအမုၣ်တဂၤ ပှၤကညီမုၣ်လၢဆၢထၢၣ်လၢအပှၤကလုာ်အဂီၢ်ဒီကလုာ်အဂီၢ် စၢဖှိၣ်ကရၢ ဒီကလုာ်စၢဖှိၣ်ကရၢနီၤ တမ့ၢ်ထဲလၢသုးက့တဘ့ၣ်အဂီၢ်ဘၣ်. အဃိသတးန့ၣ်ဒီး တၢ်ဂ့ၢ်တၢ်ကျိၤလၢကမၤလီၤဖးယပှၤကလုာ်မ့ၢ်ဂ့ၤ, တၢ်တဲလၢကမၤလီၤဖးယပှၤကလုာ်မ့ၢ်ဂ့ၤ, ယကဘၣ်ဂုာ်ကျဲးစၢးဆၢထၢၣ်မး. ယသ့ၣ်ညါလီၤယသး ယသ့ၣ်ညါလၢယမူဒါအိၣ်အဃိန့ၣ် နထံၣ်ဘၣ်ယၤလၢ ယတဲအါတဲပိၢ်တၢ်လၢ social media အဖီခိၣ်မးနီၤ. တမ့ၢ်ထဲလၢယပာ်သးလၢယသ့ယဘၣ်အဃိန့ၣ် ယတဲတမ့ၢ်ဘၣ်မး. ယတသ့ဒ်တဘၣ်ဘၣ်. ဘၣ်ဆၣ်သနာ်က့န့ၣ် ဖဲပမူဒါအိၣ်တမံၤန့ၣ် ပကဘၣ်တဲလီၤမးနီၤ. ပကတဲလၢပှၤကညီလၢကီၢ်ပူၤသ့ၣ်တဖၣ်သ့ၣ်န့ၣ် အိၣ်ဒီးတၢ်ဂံၢ်စၢ်ဘါစၢ်, တဲတဘူၣ်ဘၣ်, တစဲးဘၣ်ဒီး မၤတဘူၣ်ဘၣ်. ပှၤမ့ၢ်မၢဒီးဘၣ်မၤကဲကဲန့ၣ်အိၣ်. အဃိန့ၣ် ဝဲဒၣ်ပအိၣ်လၢထံချၢကီၢ်ချၢ တမ့ၢ်လၢပာ်ဒိၣ်သးလၢပတဲတၢ်ဘူၣ်ဘၣ်. ယအိၣ်လၢကီၢ်ပူၤနာ်က့ ယမ့ၢ်ထံၣ်တၢ်တမံၤလၢတမ့ၢ်တတီဘၣ်ဒုး ယၤဒုး ယကဘၣ်ဆၢထၢၣ်ယမူဒါအိၣ်ဒုး ယကမၤလီၤမးယၤန့ၣ်. အဃိန့ၣ် တၢ်ဘၣ်ဂ့ၤဂူာ်န့ၣ်အိၣ်ကဲန့ၣ်. ဘၣ်ဆၣ်သနာ်က့ယၤန့ၣ် လၢတၢ်သူၣ်ဒိၣ်သးဖျိး, တၢ်သူၣ်အ့န့သးအ့န့, တၢ်သူၣ်ထီၣ်သးထီၣ်ဒုးတအိၣ်ဘၣ်. ယၤန့ၣ် ပှၤမ့ၢ်မၤဃူမၤဖိးသးလၢယၤန့ၣ် တၢ်ကီတၢ်ခဲတအိၣ်ဘၣ်. ယၤန့ၣ် ယမ့ၢ်ဝဲဒၣ် ပှၤကညီလၢ အဲၣ်ဒိးဆၢထၢၣ်လၢတၢ်မ့ၢ်တၢ်တီလီၤ. အဃိန့ၣ် ယဆၢထၢၣ်မး. ဘၣ်မနုၤလဲၣ် ပမ့ၢ်က့ၤကွၢ်ကဒါအံၤဒီး ခဲကဲလၢပထံလီၢ်ကီၢ်ပူၤအီၤ အဒံးကးဒိၣ်ကတၢၢ် ရ့ဒိၣ်ကတၢၢ်န့ၣ်မ့ၢ်ဒၣ် ခိၣ်နၢ်လၢအဒိၣ်ထီလီၤ. ခိၣ်နၢ်လၢအဒိၣ်ထီန့ၣ် ပကတဲမးဒ်လဲၣ် တၢ်ကဲထီၣ်သးဒ်သိးလၢသုးက့လွံၢ်သ့ၣ်တဖၣ်န့ၣ် ခိၣ်နၢ်အဒိၣ်ထီသ့ၣ်တဖၣ်န့ၣ် မ့ၢ်ဆ့ၣ်နီၤတဲသကိးတၢ်န့ၣ် အဝဲန့ၣ် မ့ၢ်ဒၣ်ဝံၤလီၤမး. ခီဖျိသးလၢ ခိၣ်နၢ်လၢအဒိၣ်ထီဃီန့ၣ် ပျဲလိာ်ဒီး တထံၣ်တဲသကိးတၢ်ဘၣ် တၢၣ်ပီၣ်တၢၣ်ပီလိာ်သးတအိၣ်စ့ၢ်ကီးဘၣ်အဃိသတးန့ၣ်ဒီး တၢ်ကဲထီၣ်သးယဲတမး. ဘၣ်မနုၤလဲၣ် ကွံာ်လၢစးသီအတီၢ်ပူၤအံၤန့ၣ် ယဆဲးကျိးဘၣ်ဒီး အဝဲဒၣ်ဒ်သိးလၢခိၣ်နၢ်လၢသုးက့လွံၢ်တကပၤဃီန့ၣ် ဝဲပမ့ၢ်ကမျၢၢ်တဂၤမး ပပာ်ဖျါထီၣ်ပတၢ်ထံၣ်မး, ပပာ်ဖျါထီၣ်ဒ်လဲၣ် ဒ်သိးလၢပပှၤကလုာ် ခံခီခံကပၤလၢ တၢ်ဘၣ်ဒိဘၣ်ထံးတအိၣ်ဘၣ်အဂီၢ်န့ၣ် ပဂုာ်ကျဲးစၢးမး တသ့ဖဲသ့ဒီး လၢခံဒီးယဆဲးကျိး အဝဲတန့ၢ်လၢၤဘၣ်မး ဒ်သိးခိၣ်နၢ်လၢသုးက့လွံၢ်တကပၤမးနီၤ. ပကတဲမးဒ်လဲၣ် တနီၤနီၤဒီးကထံၣ်ဝဲလၢသုးက့လွံၢ်ဒီး မၤသကိးတၢ်ဒီးပယီၤခဲလၢာ် ဘၣ်ဆၣ်တမ့ၢ်ဘၣ်မး, တမ့ၢ်ဘၣ်ဒ်လဲၣ်န့ၣ် ယကတဲဝဲဒၣ် မ့ၢ်မၤသကိးဒီးစှၤဂၤဒီးပသ့ၣ်ညါမး ဘၣ်ဆၣ်တမ့ၢ်ခဲလၢာ်ဘၣ်မး. တနီၤနီၤန့ၣ် တဲဝဲသုးက့လွံၢ်န့ၣ် မၤသကိးဒီးပယီၤ, နပာ်ဖှိၣ်သုးက့လွံၢ် နကိးသုးက့လွံၢ် ပာ်ပာ်ဝဲ ဒီးခဲလၢာ်ခဲဆ့န့ၣ် တဘၣ်ယံၤဘၣ်မး တဘျီတခီၣ်မး. မ့ၢ်မ့ၢ်မ့ၢ် ပှၤလၢ အဂဲၤဆၢထၢၣ်ဒုးပယီၤဒုးဒီဒူၣ်, ပှၤလၢမၤခူသူၣ်တၢ်ဒုးအိၣ် ပသ့ၣ်ညါ ဘၣ်ဆၣ်သနာ်က့သ့ၣ်န့ၣ် ပကတဲလၢ ပတဘၣ်လဲၤကိးဖှိၣ်သုးက့လွံၢ်မၤသကိးတၢ် ပယနၢ်ဟူလၢတၢ်ကစီၣ် social media အါမးပာ်ဖျါထီၣ်ယဲ နီၢ်နီၢ်အတဘၣ်ဘၣ်မး နီၢ်နီၢ်န့ၣ် ပကတဲမးလၢ တနီၤနီၤလၢဂဲၤဆၢထၢၣ်လၢ ထီဒါသုးမီၤစိရိၤအသးထီၣ်ကလီကၢ်ယဲမး ယဲမး. မ့ၢ်မ့ၢ်မ့ၢ် ပသ့ၣ်ညါမးကၠီ ဘၣ်မနုၤအဃိသးလဲၣ် ပဒီပုၢ်ဝဲၢ်မုၣ်နီၢ်ကညီဖိဒီးကိးသးလၢသုးက့လွံၢ်မုၣ်ဒီး ဖဲန့ၣ်ခါဒီးပတသ့ၣ်ညါအီၤဘၣ်, ပတသ့ၣ်ညါအီၤဘၣ်ဒီး အဝဲထီဒါဝဲဒၣ်တၢ်တခီပၤအဃိန့ၣ် ပကိးကမၣ်ဘၣ်လၢသုးက့လွံၢ်ဒီဘ့ၣ်မးနီၤ. ဘၣ်ဆၣ်သနာ်က့ဒီး လၢယကိးကမၣ်ဘၣ်အဃိနာ်က့ ယဃ့ဝံသးစူၤအဝဲသ့ၣ်ကိးဂၤဒဲးလီၤ. ဘၣ်မနုၤအဃိ တမ့ၢ်လၢပှၤကညီအတအၢခဲလၢာ်ဒီး မ့ၢ်ဧါ, အတအၢခဲလၢာ်ဘၣ် ယနၢ်ပၢၢ်လီၤ. အဝဲခဲခဲအံၤနာ်က့ ကဲသိးဒီးလၢ သုးက့လွံၢ်ပူၤဒုး တၢ်ဘၣ်ဂ့ၤကအိၣ်ထီၣ်ဒုးလၢ ကဲသိးယတၢ်ထံၣ်မးနီၤ လၢစံးဘှါယဲတကပၤ မုၢ်ကျိၤဝဲၤကွဲၤကျိၤတကပၤအဃိန့ၣ် တၢ်ဂ့ၢ်ဂူာ်ဘၣ်အိၣ်ထီၣ်မး. ကဲသိးဒီးလၢပနၢ်ဟူလၢ social media ပူၤမ့ၢ်ဂ့ၤ ပှၤကမျၢၢ်ဖိမ့ၢ်ဂ့ၤ ပှၤကညီအိၣ်လၢသုးက့လွံၢ်ပူၤတီတီန့ၣ်လီၤမးန့ၣ် တဲအိၣ်ဒံးအဃိန့ၣ် ဝဲပနာ်လၢသုးခိၣ်သုးနၢ်လၢအိၣ်ဖဲန့ၣ် ပဒိၣ်လၢအိၣ်ဖဲန့ၣ်ဒုးကမၤန့ၢ်ပယီၤတၢ်ကဘၣ်အိၣ်လီၤ. မ့ၢ်တအိၣ်ဘၣ်ဒုးတၢ်ဘၣ်ဂ့ၤကကဲထီၣ်တသ့ဘၣ်. မ့ၢ်တအိၣ်ဘၣ်ဒုးန့ၣ် ကဲသိးဒီးလၢ သုးခိၣ်နဒါမၠးအကလုၢ်မ့ၢ်ဂ့ၤ တၢ်ဂ့ၢ်တၢ်ကျိၤလၢဘၣ်ဃးလၢ သုးက့လွံၢ် သုးခိၣ်ဖိဆံးသံတၢ်ဂ့ၢ်မ့ၢ်ဂ့ၤ လၢအဝဲသ့ၣ်ကမၤကလူၤမၤသံဝဲဒၣ်သုးခိၣ်အဲၣ်ခွံမ့ၢ်ဂ့ၤ တၢ်တဒူၣ်န့ၣ် အဝဲဖျါထီၣ်တသ့ဘၣ်မးနီၤ. အဃိန့ၣ် ခီဖျိလၢအဖျါထီၣ်ဒီးဝဲပသးတမုာ်စ့ၢ်ကီးဘၣ်. ဘၣ်မနုၤအဃိသတးလဲၣ် ခံကပၤလၢကမၣ်န့ၣ် ပတဲလၢတကပၤတသ့ဘၣ်မ့ၢ်နီၤ. အဃိန့ၣ် ပဘၣ်ဆၢထၢၣ်တဲတဒူဒူလီၤ. ပမ့ၢ်တဆၢထၢၣ်ဘၣ်န့ၣ် တၢ်ဂ့ၢ်ဟီဒုန့ၣ် အဝဲကကဲထီၣ်သးလၢတခီပၤလဲၣ်လဲၣ်လီၤ. ဘၣ်န့ၣ် ကမျၢၢ်သ့ၣ်တဖၣ်န့ၣ် ကဆိကမိၣ်လၢတခီပၤလဲၣ်လဲၣ်လီၤ. အဃိန့ၣ် တကြၢးဘၣ်မ့ၢ်ကဲန့ၣ် ဘၣ်မနုၤလဲၣ်န့ၣ် ကၢ်သိးခိၣ်နၢ်လၢသုးက့လွံၢ်တကပၤအီၤဒီး ကၢ်သိးလၢယသံကွၢ်သံဒိးဘၣ်န့ၣ်မ့ၢ် ဘၣ်မနုၤလၢတၢ်ကဲထီၣ်သးတၢ်ဂ့ၢ်ဝဲအံၤန့ၣ် ဟဲကဲထီၣ်သးသ့ဒ်လဲၣ်. ပမ့ၢ်သံကွၢ်လၢ ခိၣ်နၢ်လၢ သုးက့လွံၢ်တကပၤလၢအဒိၣ်ထီသ့ၣ်တဖၣ်ဒီး ကတဲဂ့ၤလၢ အိၣ်တပၤန့ၣ် ပမ့ၢ်သံကွၢ်ဒၣ်လၢ သုးခိၣ်အဲၣ်ခွံခိၣ်နၢ်အိၣ်တပၤဒီး ကတဲဂ့ၤလၢန့ၣ်ပၤ ဘၣ်ဆၣ်ဒီးန့ၣ် ပဘၣ်ဃုသ့ၣ်ညါအီၤယံမ့ၢ် တၢ်ကဲထီၣ်သးဒ်လဲၣ်, အဝဲအပိၢ်စၢ်ဟဲကျဲဒ်လဲၣ် တၢ်သ့ၣ်တဖၣ်န့ၣ်န့ၣ် ပမ့ၢ်လဲၤသံကွၢ်ခိၣ်နၢ်ခံခီခံကပၤလၢာ်ဒီး ကတဲဂ့ၤဝဲလၢန့ၣ်ပၤလၢ လၢန့ၣ်ပၤလၢန့ၣ်ပၤလီၤ မ့ၢ်ဝဲ ကၠီ ကွၢ်ဒၣ်လၢ ပဘၣ်သံကွၢ်ခူသူၣ်ဒၣ်လၢကမျၢၢ်မ့ၢ်ဂ့ၤ, သုးမုၢ်သံၣ်ဘိမ့ၢ်ဂ့ၤ, ပှၤလၢ အိၣ်ဖဲတၢ်ဃူတၢ်ဃၢၤသ့ၣ်တဖၣ်လၢသ့ၣ်ညါထွဲတဖၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အမ့ၢ်အတီန့ၣ် အဖျါလီၤဖဲန့ၣ်လီၤ. မ့ၢ် ကဲသိးဒီးယတၢ် ကဲသိးဒီးယပလၢၢ်ဘၣ် ကဲသိးဒီးယပလၢၢ်ဘၣ်န့ၣ်မ့ၢ်နီၤ ပှၤသံကွၢ်တၢ်ကမျၢၢ်ဖိမ့ၢ်ဂ့ၤ ပှၤသံကွၢ်တၢ်ပှၤကညီလၢအိၣ်လၢသုးက့လွံၢ်ပူၤမ့ၢ်ဂ့ၤ လၢအဝဲအိၣ်ဖဲန့ၣ်သ့ၣ်တဖၣ်န့ၣ် ကိးဂၤဒဲးန့ၣ် အဝဲတဲဝဲဒၣ်လၢ ပှၤခးဆိသုးခိၣ်အဲၣ်ခွံ သုးခိၣ်အဲၣ်ခွံခးဆိနီတဘျီဘျီ ပဝဲပဒွးလၢ တၢ်မ့ၢ်တၢ်တီဒုးဟဲဖျါထီၣ်လီၤ. ဘၣ်ဆၣ်သနာ်က့ တဘၣ်သးတဲလၢ 100% ဒံးဘၣ်မ့ၢ်နီၤ. အဃိန့ၣ် ပကဘၣ်အိၣ်ခိးကယီကယီလီၤ. လၢတၢ်ဂ့ၢ်တၢ်ကျိၤအံၤနာ်က့ ပတအဲၣ်ဒိးလၢပဒီပုၢ်ဝဲၢ်သ့ၣ်တဖၣ်အ့ၣ်လိာ်သးကဒဲကဒဲဘၣ်. ပဝဲပှၤနာ်က့ပအိၣ်လၢ social media အပူၤသ့ၣ်တဖၣ်အ့ၣ်လိာ်သးကဒဲကဒဲဘၣ်. ဘၣ်ဆၣ်ဒီးလၢ social media အပူၤသ့ၣ်တဖၣ် တၢ်လဲၣ်န့ၣ်စဲးလဲၣ်န့ၣ်စဲးမ့ၢ်အါထီၣ်ဒီး လၢကမၤတၢ်တဲလၢကမၤလီၤဖးဝဲဒၣ် KTLA မဲာ်လီၤမၢ် KTLA မ့ၢ်ဂ့ၤနီၤ ဝဲဒၣ်ကဲသိးဒီးလၢကမျၢၢ်တဂၤ ပှၤဆၢထၢၣ်လၢကညီဒီကလုာ်အဂီၢ်န့ၣ် တၢ်မ့ၢ်တဘၣ်ဘၣ်ဒုး တၢ်လၢကမၤလီၤဖးပပှၤကလုာ်ဒုး ပကဘၣ်ဆၢထၢၣ်လီၤမ့ၢ်နီၤ. တမ့ၢ်လၢဖးဃုအ့ၣ်လိာ်သးလၢ social media ပူၤဘၣ်, တမ့ၢ်လၢပဘၣ်သးပမံၤဒိၣ်ထီၣ်တမ့ၢ်ဘၣ်. တၢ်ယကဲန့ၣ် ပမ့ၢ်ဘၣ်သးပမံၤဒိၣ်န့ၣ် ပကွၢ်လီၤ Facebook ပူၤဒီးဖးတဲကြီတၢ်သ့ၣ်ဂ့ၤ ပမံၤဒိၣ်ထီၣ်လီၤ. နကွၢ်နဟးမၤရံနာ်က့န့ၣ်မ့ၢ် တလိၣ်လၢနဘၣ်ဟးတဲဆါခိၣ်နၢ်တုၤလၢ အဝဲဒၣ် နကဘၣ်ပာ်ဖျါထီၣ်မးနမဲာ်သၣ်ဘၣ်ဃးဒီး နသ့ၣ်ညါတၢ်လီၤပှၤတဲထံရူၢ်ကီၢ်သဲးန့ၣ် အ risk ကဲသိးဒီးလၢ လီၤဘၣ်ယိၣ်ထဲလဲၣ်ထဲလဲၣ်မ့ၢ်နီၤ. အဃိန့ၣ် တုၤလၢပှၤတဂၤတဲထီၣ်တၢ်လၢ risk ဟ့ၣ်လီၤအမိၢ်ပှၢ်လၢ risk န့ၣ် ဘၣ်သ့ၣ်ညါလၢပှၤဝဲန့ၣ်န့ၣ် အဝဲကဂုာ်ကျဲးစၢး ကဲသိးပှၤကညီဒ်သိးယၤတဂၤန့ၣ် အဲၣ်ဒိးဂုာ်ကျဲးစၢးတဲဘၣ်သးတၢ်မ့ၢ်တၢ်တီဒိးထံၣ်ပှၤကမျၢၢ်လၢတၢ်မ့ၢ်တၢ်တီမ့ၢ်နီၤ. အဃိန့ၣ် ကဲသိးလၢပှၤကမျၢၢ် နာ်ဝဲဒၣ်တခီတၢၤ ယဲသိးဒီးလၢ ပှၤကညီလၢ NCA သ့ၣ်တဖၣ်တဲဝဲအသိးခဲလၢာ်ဘၣ်မ့ၢ်နီၤ. န့ၣ် ပတတဲလၢအဝဲသ့ၣ်အၢခဲလၢာ်ဘၣ်, ပတတဲလၢသုးခိၣ် KTLA တပာ်အီၤဒုးဂ့ၤခဲလၢာ်ဘၣ်. ပအဲၣ်ဒိးလၢ တၢ် even မ့ၢ်နီၤ အဝဲဒၣ်တုၤတုၤသိး မ့ၢ် ကဲသိး လၢယဃုသ့ၣ်ညါဘၣ်သ့ၣ်တဖၣ်ဒီး ကဲသိးယသံကွၢ်ဘၣ်ခိၣ်နၢ်လၢထံလီၢ်ကီၢ်ပူၤအဒိၣ်ထီသ့ၣ်တဖၣ်ဒီး တၢ်ပာ်ဖျါဒီး အိၣ်ကလုာ်ကလုာ်လီၤ. ခဲခဲအံၤဒီး ပမ့ၢ်က့ၤကွၢ်ဒၣ်လၢသုးမီၤစိရိၤသ့ၣ်တဖၣ်န့ၣ် ပမ့ၢ်တဲန့ၣ် အသူၣ်ဝဲန့ၣ် အဂံၢ်ဘါတအိၣ်ဘၣ်န့ၣ် တမ့ၢ်ဘၣ်, အဂံၢ်ဘါန့ၣ်အိၣ် ဘၣ်ဆၣ်သနာ်က့သ့ၣ်န့ၣ် အသူၣ်ဝဲ အတၢ်ဆီၣ်ထွဲမၤစၢၤအီၤန့ၣ် လီၤစၢ် မ့ၢ် ပကတဲမၤဒ်လဲၣ်န့ၣ် ကဲသိး သုးမီၤစိရိၤသ့ၣ်တဖၣ် အသုးမုၢ်သံၣ်ဘိသနာ်က့သ့ၣ် အသးတဟီၣ်လီၤစၢ်ယံၤ ခီဖျိသးလၢ ထံဖိကမျၢၢ်ဖိ တၢ်ဟ့ၣ်ဂံၢ်ဘါ အသူၣ်ဝဲတအိၣ်လၢၤစ့ၢ်ကီးဘၣ်. မ့ၢ် ပမ့ၢ်က့ၤကွၢ်တခဲခဲအံၤန့ၣ် ကဲသိးလၢ ပဝဲကညီ သုးမုၢ်သံၣ်ဘိသ့ၣ်တဖၣ် မ့ၢ်ထီၣ်န့ၢ် သုးမီၤစိရိၤတၢ်လီၢ်တၢ်ကျဲသ့ၣ်တဖၣ်န့ၣ် သုးမီၤစိရိၤ ဟဲက့ၤထီၣ်ဝဲဒၣ်အံၤ တညီလၢၤဘၣ်မး. တဒ်သိး လၢညါအခါန့ၣ် ပှၤကညီမ့ၢ်လဲၤ ဝဲ ပှၤကညီမ့ၢ်လဲၤထီၣ်န့ၢ် အဝဲသုးမီၤစိရိၤတၢ်လီၢ်န့ၣ် တသီခံသီန့ၣ် ဟဲက့ၤထီၣ်ကဝဲလီၤ. ခဲခဲအံၤန့ၣ် တဒ်သိးလၢညါလၢၤဘၣ်. ပှၤထီၣ်မ့ၢ်န့ၢ်ဘျီန့ၣ် အသူၣ်ဝဲကဟဲက့ၤထီၣ်ဝဲအဂီၢ်န့ၣ် အသူၣ်ဝဲအဂီၢ်န့ၣ် တၢ်လၢာ်ဘူၣ်လၢာ်စ့ၤ ဒီးအသူၣ်ဝဲ အဂံၢ်အဘါ ဘၣ်ဃးလၢတၢ်ကျိၣ်စ့သ့ၣ်တဖၣ်န့ၣ် တညီလၢၤဘၣ်မး တလၢပှဲၤ မ့ၢ်ဝဲ ကဲသိးအံၤတၢ်ထံၣ်ဟီဒုန့ၣ် ကဲသိးနတဲလီၤကၠီ သုးမီၤစိရိၤသ့ၣ်တဖၣ်န့ၣ် အဝဲအဂံၢ်တဆူၣ်ယဲသိးလၢညါခါဘၣ်. အဂံၢ်ဆူၣ်နာ်က့အသးတဆူၣ်ယဲသိးလၢညါခါဘၣ်. ဘၣ်မနုၤအဃိသတးလဲၣ်, ပယီၤကဒဲကဒဲမးက့ၤခးလိာ်သးန့ၣ် ပယီၤကဒဲကဒဲမးက့ၤခးလိာ်သးဒ်န့ၣ် ပဝဲဒၣ်ပကဲပှၤကညီဖိန့ၣ် ဘၣ်မနုၤလၢပတနၢ်ပၢၢ်လိာ်သးဘၣ်လဲၣ်. မ့ၢ်ယၤ, ဘၣ်မနုၤအဃိသတးလၢပဘၣ်တဲတၢ်လီၤမုၢ်လီၤဖးလဲၣ်. ထံၣ်ဧါ. ဝါစၢ်ပှၤကညီ ပှၤကညီလၢစးဒး ပှၤလၢ ပှၤစးဒးပၠး မင်းအောင်လှိုင် န့ၣ် နကွၢ်ဝဲ ပှၤအိၣ်လၢဝ့ၢ်တကူၣ်သးန့ၣ် ဖီထီၣ်စုကဝဲၤလၢက့ၤဒုးကဒါအကစၢ်ပှၤကလုာ်ဒဲးန့ၣ်, ဘၣ်မနုၤအဃိသတးလၢပှၤန့ၣ် ပဘၣ်ဒုးပသုးမီၤစိရိၤလီၤ. ဘၣ်မနုၤလၢပဘၣ်အ့ၣ်လိာ်သး ပဘၣ်ဟံးတၢ်စိတၢ်ကမီၤလၢတဂၤဒီးတဂၤအဖီခိၣ်လဲၣ် ယအဲၣ်ဒိးတဲန့ၣ် နထံၣ်ဧါ ဘျီတဘျီတခီၣ်န့ၣ် လၢတၢ်ဟံးလိာ်သးစိကမီၤအဖီခိၣ်န့ၣ် လိၣ်လၢ social media လၢပှၤကညီတဲလီၤတၢ်ကစီၣ်သ့ၣ်တဖၣ်အဖီခိၣ်အံၤ, ပတအဲၣ်ဒိးလၢသုးမီၤစိရိၤန့ၣ် အသးခုအဒဲစုလၢပကအ့ၣ်လိာ်သးကဒဲကဒဲဘၣ်. ပအ့ၣ်လိာ်သးဘျဲလံကဒဲကဒဲန့ၣ် ပဖီၣ်တၢ်ပၢၢ်ဆၢပှဲၤန့ၢ်လံလဲၣ်. အဃိန့ၣ် ပကဘၣ်အဲၣ် ပကဘၣ်ကွံလိာ်သး ပဘၣ်သ့ၣ်ညါလီၤပသးတမံၤလၢ သုးမီၤစိရိၤန့ၣ် ခဲခဲန့ၣ် အဂံၢ်တပှဲၤသိးပှၤဘၣ်. ပတဘၣ်သးလၢအဝဲသ့ၣ်ဂံၢ်ဆူၣ်ထီၣ်လၢပဃိက့ၤဘၣ်. တမ့ၢ်ယၤကၠီ. တမ့ၢ်ဝဲ. ပမ့ၢ်က့ၤကွၢ်ဒီး ပဝဲပပှၤကညီခဲအံၤန့ၣ် အိၣ်ဟီၣ်ခိၣ်ဒီဘ့ၣ်ဝးဝးလီၤ. ခီဖျိသးလၢပတဖီၣ်သကိးပစု ပတဃူဘၣ်အဃိသတး ပမ့ၢ်ဃူမုၢ်တနံၤန့ၣ် အဝဲပှၤကညီကီၢ်လ့ဘျီၣ်ဃီလီၤ. ခီဖျိသးလၢပဝဲဒၣ်တဂၤတဂၤတၢ်ထံၣ်တဒ်သိးလိာ်သးဘၣ်, ပကတဲယဲလဲၣ်ဒီး အဝဲန့ၣ် ပမ့ၢ်က့ၤကွၢ်လၢပထံလီၢ်ကီၢ်ပူၤဒီး ခိၣ်နၢ်လၢဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်အံၤဒီး ပကတဲမၤကဲလဲၣ်န့ၣ် အဝဲတပာ်ဖျါထီၣ်အတၢ်ထံၣ်ယဲဘၣ်, အိၣ်ဃိဒိယဲန့ၣ်ဒီး ပမၤတဘၣ်စ့ၢ်ကီးဘၣ်. ပှၤလၢအမၤသကိးလီၤသုးမီၤစိရိၤတအိၣ် ပသ့ၣ်ညါ, ဘၣ်ဆၣ်သနာ်က့သ့ၣ်န့ၣ် ပကစံးမၤဒ်လဲၣ်, ခီဖျိသးလၢ ပဝဲပှၤကညီဖိ ပတဖီၣ်သကိးစု ပတဃူဘၣ်အဃိသတးန့ၣ်ဒီး ပတၢ်ပၢၢ်ဆၢန့ၣ် ယံာ်တ့ၢ်ဝဲ 70 ဘျဲၣ်န့ၣ်. အဃိန့ၣ် ယအဲၣ်ဒိးတဲဘၣ်သးလၢသုးခိၣ်သုးနၢ်မ့ၢ်နီၤ, သုးခိၣ်သုးနၢ်အိၣ်လၢကီၢ်ပူၤသ့ၣ်တဖၣ်န့ၣ် လၢအိၣ်ဒီးမူဒါသ့ၣ်တဖၣ်န့ၣ် လၢတမၤသကိးတၢ်လၢ လၢတမၤသကိးတၢ်လၢသုးမီၤစိရိၤဘၣ်သ့ၣ်တဖၣ်န့ၣ် ယအဲၣ်ဒိးလၢအဝဲသ့ၣ်န့ၣ် တဲထီၣ်တၢ် ပာ်ဖျါထီၣ်တၢ်ပာ်သး, တၢ်လၢပှၤတဂၤမၤတၢ်မၤမ့ၢ်တဘၣ်ဘၣ်န့ၣ် ပမ့ၢ်တပာ်ဖျါထီၣ်ပတၢ်ပာ်သးဘၣ်န့ၣ် ပှၤသ့ၣ်ညါတသ့ဘၣ်. ပကဲသုးလံ ပမၤတၢ်ပၢၢ်ဆၢလံဒီး ပကဘၣ်မၤလီၤတံၢ်လီၤဆဲးလီၤမး. ပှၤမၤတၢ်တခါန့ၣ် တဘၣ်ဘၣ်ဒီး ပတတဲဘၣ်ဘျီဒုန့ၣ် တလိၣ်ဖီၣ်လၢစုကဝဲၤလၢၤဘၣ်မး ယအဲၣ်ဒိးတဲန့ၣ်. တၢ်ခဲခဲခီန့ၣ် ပက့ၤထံၣ်ဒၣ်လၢ ပပှၤကညီဖီၣ်စုကဝဲၤအါဒိၣ်အါဖုမးနီၤ, ပမ့ၢ်သံကွၢ်ခီန့ၣ် ဘၣ်ဃးဒီးအဝဲဒၣ် ပတလီၢ်ကီၢ်အံၤ ပထံပကီၢ်ပထံသဘျ့လၢၤယၤ, ပတဒုးဒီးသုးမီၤစိရိၤလၢၤယၤ, ပသံကွၢ်ဘၣ်မးလီၤမး. ခီဖျိသးလၢ တၢ်စံးဆၢသ့ၣ်တဖၣ်လၢယဒိးန့ၢ်ဘၣ်သ့ၣ်တဖၣ်န့ၣ် တဲဝဲဒ်အံၤလီၤ. ခီဖျိသးလၢကရၢမိၢ်ပှၢ်တဂဲၤဆၢထၢၣ်ခးဘၣ်ဒီး ပခးတဘူးယံၣ်ဘၣ်. ပမ့ၢ်ခးဒီး ပှၤမ့ၢ်ခးဖှိၣ်ဝဲဒီး ပှၤမ့ၢ်တမၤစၢၤဘၣ်ဒီး ပမၤတဘၣ်ယံၣ်ဘၣ်. အဝဲတဲတၢ်တခါန့ၣ် အဘၣ်ယံၣ်မး. ခီဖျိသးလၢ ကၢ်သိးပတဲတၢ်န့ၣ် ပတဃူဘၣ်န့ၣ် မ့ၢ်ခးတဒူၣ်တခးတဒူၣ် မ့ၢ်ခးတဒူၣ်တခးတဒူၣ်ဘၣ်န့ၣ် ပှၤမ့ၢ်က့ၤခးဖှိၣ်ထဲအီၤတဒူၣ်လီၤန့ၣ် လၢဂီၢ်ဒီးတၢ်ကီတၢ်ခဲစ့ၢ်ကီး အိၣ်ထီၣ်စ့ၢ်ကီးလီၤမး. လဲၤသးယဲန့ၣ် ယသံကွၢ်ဘၣ်ကၢ်သိး PC မ့ၢ်ဂ့ၤ DKBA မ့ၢ် ယသံကွၢ်ဘၣ်မးတၢ်ဂ့ၢ်န့ၣ်မးနီၤ. မ့ၢ်လၢပမ့ၢ်ခးဘျီန့ၣ် လၢန့ၣ်ဟီန့ၣ် ပကရၢမိၢ်ပှၢ်မ့ၢ်တဂဲၤဆၢထၢၣ် ဒုးစၢၤသကိးလိာ်သးဘၣ်န့ၣ် လၢအဂီၢ်ဒီး တၢ်ကီတၢ်ခဲအိၣ်စ့ၢ်ကီးလီၤ. အမ့ၢ်ကတဲဒၣ်န့ၣ် အဘၣ်စ့ၢ်ကီးလီၤ. ပတပာ်အသုဝဲတၢ်ကမၣ်ယံၤဘၣ်မး. ခီဖျိလၢ တၢ်ခဲလၢာ်အဒံးကးဒိၣ်ကတၢၢ်န့ၣ် ပခိၣ်ပနၢ်လၢအဒိၣ်ထီလီၤမး. ပခိၣ်ပနၢ်လၢအဒိၣ်ထီမ့ၢ် မ့ၢ်ဝဲ, မ့ၢ်ဝဲ. ပမ့ၢ်အဲၣ်ဒိးပထံပကီၢ်ဒီး ပဂဲၤဆၢထၢၣ်သကိးဃူဃူ နဖိနလံၤလၢကီၢ်ပူၤကီၢ်ချၢ အမ့ၢ်တဆီၣ်ထွဲနၤဘၣ်န့ၣ် အလီၢ်တအိၣ်ဘၣ်. ကဆီၣ်ထွဲနၤကိးဂၤဒဲးလီၤ. ကိးဂၤဒဲးလီၤ. ကီၢ်ထံကီၢ်လီၤ. ယကတဲနၤ, သုးခိၣ်သုးနၢ်လၢအဒိၣ်န့ၣ် ကဲသိးဒီးဝဲဒၣ်ပှၤန့ၣ် ပတၢ်လဲၤခီဖျိန့ၣ် ကဲသိးကီၢ်ပယီၤမ့ၢ်ဂ့ၤ တၢ်လၢသုးခိၣ်သုးနၢ်န့ၣ် မ့ၢ်ပာ်လီၤတၢ်ကလုၢ်န့ၣ် ပှၤတဲလၢ no တအိၣ်နီတဂၤဘၣ်. တအိၣ်ဘၣ်. အဃိန့ၣ် လိၣ်အဝဲသ့ၣ်လီၤ. တၢ်ဂ့ၢ်တၢ်ကျိၤကဲထီၣ်တမံၤဂ့ၤတမံၤဂ့ၤ အဝဲသ့ၣ်မ့ၢ်ဟးဘှါစဲဝဲဒၣ်န့ၣ်န့ၣ်လီၤ. အဝဲသ့ၣ်တဘှါစဲဝဲဒၣ်န့ၣ် ဘၣ်မနုၤအဃိသးလဲၣ်န့ၣ် ယအဲၣ်ဒိးသ့ၣ်ညါဘၣ်သးက့ၤမးနီၤ. ယအဲၣ်ဒိးသ့ၣ်ညါဘၣ်သးလၢ လၢတၢ်ဂ့ၢ်မနုၤလဲၣ်. ကဲသိးဒီးလၢပနၢ်ဟူဘၣ်န့ၣ် မုၢ်ကျိၤဝဲၤကွာ်တၢ်ဂ့ၢ် ကဲသိးဒီးမ့မ့ၢ်လၢ ဘၣ်ဃးဒီးမုၢ်ကျိၤဝဲၤကွာ်တၢ်ဂ့ၢ်ဟီဒုန့ၣ် ပအဲၣ်ဒိးတဲဘၣ်သးသုးခိၣ်သုးနၢ်သ့ၣ်တဖၣ်န့ၣ်မးနီၤ. မ့ၢ်တဘၣ်သးမၤဘၣ်သးတၢ် မ့ၢ်တဘၣ်သးန့ၢ်ဘၣ်သးတၢ်သဘျ့ဘၣ်, မ့ၢ်တဘၣ်သးန့ၢ်ဘၣ်သး မ့ၢ်တပာ်လီၤသးလၢမၤတၢ်ပၢၢ်ဆၢလၢပှၤဒီကလုာ်အဂီၢ်ဘၣ်န့ၣ် ပာ်လီၤဝဲစုကဝဲၤ ဟ့ၣ်လီၤက့ၤပှၤညီလၢကမၤ ဝဲဒၣ်ပှၤနီၤန့ၣ် ပလိၣ်ဘၣ်ခိၣ်နၢ်လၢ ပြတ်ပြတ်သားသား မးနီၤ. ခိၣ်နၢ်လၢတပျၢ်ပျၢ်သးသးဘၣ်န့ၣ် ခဲခဲအံၤန့ၣ် ယအဲၣ်ဒိးတဲန့ၣ် ခဲခဲအံၤန့ၣ် တၢ်ဆၢကတီၢ်ဂ့ၤလၢပဂီၢ်လီၤ လၢပကန့ၢ်ထံကီၢ်တၢ်သဘျ့န့ၣ် ကဲသိးဒီးပထံၣ်ဘၣ်န့ၣ် သုးက့ကိးဘ့ၣ်န့ၣ် အဝဲဒုးဝဲပယီၤနီၤ, သုးက့နွံတဘ့ၣ်တဒုးဘၣ် မ့ၢ် လၢအဝဲသ့ၣ်တၢ်တဲဖီခိၣ် လၢအဝဲသ့ၣ်တၢ်ဖံးတၢ်မၤဖီခိၣ်အီၤဒ်န့ၣ် ပသ့ၣ်ညါ ပသ့ၣ်ညါနာ်က့ ပသ့ၣ်ညါတခဲလၢာ် 100% ဘၣ်အဃိန့ၣ် ပတဘၣ်သးတဲဘၣ် လၢထံ ကဲသိးနတဲလီၤ စံးဘှါယ့ ဘၣ်ဆၣ်သနာ်က့န့ၣ် ခဲခဲအံၤန့ၣ် ပမ့ၢ်တမၤန့ၢ်ကီၢ်လၢအဆၢကတီၢ်ဝဲအံၤဘၣ်န့ၣ် ဆိကမိၣ်လၢတဂ့ၤလၢနကန့ၢ်ခါဆူညါန့ၣ် ခဲခဲအံၤန့ၣ် တၢ်ဆၢကတီၢ်ဂ့ၤလၢပဂီၢ်လီၤ. နဆိကမိၣ်တဒ်သိးလၢယၤယၤ မ့ၢ်ဒီးယတၢ်ထံၣ်ကသိးနတဲန့ၣ်အဘၣ်လီၤမး ဒ့မုၢ်, ပကတဲမၤဒ်လဲၣ်န့ၣ် အပူၤကွံာ်လၢတၢ်ကစီၣ်ပူၤဒီး နကနၢ်ဟူဘၣ်လီၤမးနီၤ ကသိးလၢ ပကရၢမိၢ်ပှၢ်ခိၣ်နၢ်လၢအဒိၣ်ထီသ့ၣ်တဖၣ် အဝဲမၤမုၢ်ကျိၤဝဲၤကွာ်ကသိး casino မ့ၢ်ဂ့ၤ, ပမ့ၢ်ကိးလၢကိးလၢမံၤလၢမုာ်မး တၢ်ဖံးဖုမံၤညၣ်ယိာ်မ့ၢ်ဂ့ၤ တၢ်သ့ၣ်တဖၣ်န့ၣ် ထီဒါဝဲဒၣ်ပ ကညီဒီကလုာ်အတၢ်သိၣ်တၢ်သီမးနီၤ. မ့ၢ်ဝဲ ဟီၣ်ခိၣ်ဒီတဘ့ၣ်တနာ်က့သ့ၣ်န့ၣ် တတူၢ်လိာ်စ့ၢ်ကီးဘၣ်နီၤ ကသိးလၢ အဝဲဒၣ် ထံဆၢကီၢ်ဆၢခဲအံၤန့ၣ် ပသ့ၣ်ညါဘၣ်လီၤ ကသိး casino သ့ၣ်တဖၣ်န့ၣ် အဝဲဒၣ်ကသိး တရူးလၢ မၤ စံးဘှါယ့သ့ၣ်တဖၣ်န့ၣ် ဟဲလီၤအိၣ်လၢ ပဝဲကညီဟီၣ်ကဝီၤအါမး ကသိးလၢတၢ်ကစီၣ် ကသိးကီၢ်ကၠီၣ်တဲၣ်တၢ်ကစီၣ်သ့ၣ်ပာ်ဖျါထီၣ်ယဲလီၤ ပၣ်ဃုာ်ဒီးပဝဲ ကညီဒီကလုာ်စၢဖှိၣ်ကရၢခိၣ်နၢ်စှၤဂၤမးနီၤ ပတအဲၣ်ဒိးယွၤမးနီၤ အဝဲဒၣ် အါဒံအါဂၤသ့ၣ်ညါလီၤမးနီၤ လၢတၢ်ကစီၣ်ပူၤ အဝဲအပူၤကွံာ်န့ၣ် ဟီၣ်ခိၣ်ဒီတဘ့ၣ်ပာ်ဖျါထီၣ်လီၤမး ဘၣ်ဃးလၢတၢ်ဂ့ၢ်ဝဲန့ၣ် ပက့ၤကွၢ်ကဒါအံၤဒီးခဲခဲအံၤန့ၣ် ပခိၣ်ပနၢ်လၢအဒိၣ်ထီသ့ၣ်တဖၣ်န့ၣ် ခီဖျိသးလၢ မုၢ်ကျိၤဝဲၤကွာ်အိၣ်ဒံးအဃိသတးန့ၣ် မ့ၢ်တခးလၢပယီၤဘၣ်ခီဧါ အဃိသတးန့ၣ် အဝဲန့ၣ် တၢ်ပဲာ်ထံနီၤဖးအိၣ်လီၤမး လၢကမျၢၢ် အသးကံၢ်ပူၤန့ၣ်မးနီၤ ပမ့ၢ်က့ၤကွၢ်ကဒါက့ၤန့ၣ်နီၤ တၢ်တခါန့ၣ် တၢ်ဂ့ၢ်တခါန့ၣ် မ့ၢ်တဲ မ့ၢ်တဲ အဝဲဒၣ် လၢကမျၢၢ်သးကံၢ်ပူၤတကးဘၣ် လၢပှၤသုးဖိသ့ၣ်တဖၣ်အသးကံၢ်ပူၤန့ၣ် ကအိၣ်ထီၣ်လီၤ. ဘၣ်ဆၣ်သနာ်က့ ကတဲဝဲအခွဲးတအိၣ်ဘၣ်ကအိၣ်လီၤ. တဲပကတဲမးဒ်လဲၣ် ကဲသိး စိဒူလၢတၢ်ဖီလာ်သ့ၣ်တဖၣ်ဒီး အိၣ်လၢတၢ်သိၣ်တၢ်သီဖီလာ် မ့ၢ်က့ၤတဲဒၣ်န့ၣ် တလီၤဆီဒီးထီဒါခိၣ်နၢ်ဘၣ်မး ကဲသိးလၢပသ့ၣ်ညါဘၣ်အသိးန့ၣ် ဘၣ်မနုၤလဲၣ်န့ၣ် ပှၤကဲသိၣ်ဒူတဂၤန့ၣ် အဝဲ လဲၤခီဖျိဘၣ်ဒီး တၢ်သိၣ်လိ တၢ်မၤလိသ့ၣ်တဖၣ်ဒီး အသုဝဲဒီး အဝဲဟံးဖီၣ်ဂၢၢ်ကျၢၤဝဲဒၣ်တၢ်သိၣ်တၢ်သီန့ၣ် ကဲသိးတထီဒါခိၣ်နၢ်ဘၣ်န့ၣ် ခိၣ်နၢ်မၤတဘၣ်ဂ့ၤ ဘၣ်ဂ့ၤဒီး အိၣ်ခိးကနၣ် အိၣ်ခိးကွၢ်ဝဲဒ်န့ၣ်လီၤမး. ပမ့ၢ်တဲယဲန့ၣ်ဒီး သိၣ်ဒူတနီၤကနၣ်တမုာ်ဘၣ် ပသ့ၣ်ညါမး. ဘၣ်ဆၣ်ဒီး ပထံၣ်ဘၣ်ဒၣ်လၢ တနီၤနီၤဂဲၤဆၢထၢၣ်ကဒါက့ၤ ခိၣ်နၢ်လၢမၤတၢ်တမ့ၢ်တတီဘၣ်န့ၣ် အသုဝဲဒီး ဂဲၤဆၢထၢၣ်မၤ ပထံၣ်ဘၣ်ယဲ အိၣ်ဒီဒူၣ်လီၤမး လၢပထံလီၢ်ကီၢ်ပူၤခဲအံၤန့ၣ် ကဲသိးအပူၤကွံာ် ပကနၢ်ဟူပသ့ၣ်ညါဘၣ်လီၤမး တမ့ၢ်ဧါ. မ့ၢ်ဝဲ အဃိန့ၣ် ယအဲၣ်ဒိးတဲဝဲဒၣ် သိၣ်ဒူလၢအဝဲထံၣ်ဝဲဒၣ်သုးခိၣ်သုးနၢ် မၤတၢ်တဘၣ်ဘၣ်န့ၣ် ယအဲၣ်ဒိးတဲဘၣ်သးအဝဲသ့ၣ်လၢ ခဲခဲအံၤန့ၣ် အဝဲကဲဒၣ်တၢ်ဆၢကတီၢ်ဂ့ၤလၢပဂီၢ်လီၤ. တလိၣ်လၢအဝဲဒၣ်ပဘၣ်အိၣ်ခိးကနၣ်အဆၢကတီၢ်လၢၤဘၣ်. ပအိၣ်ခိးကနၣ်တၢ်ယံာ်လံ, အါလံ, အါနံၣ်အါလါလံ. အဃိန့ၣ် အဝဲဒၣ်ပအဲၣ်ဒိးလၢ ပှၤကညီလၢပှၤသးလၢ ယကဒုးဒၣ်ယမၤတၢ်ပၢၢ်ဆၢအီၤဒ်န့ၣ် ပတခိၣ်ပနၢ်မၤတၢ်မ့ၢ်တဘၣ်ဘၣ်ဃီဒ်န့ၣ် ပမ့ၢ်ဘၣ်ခွဲးထီၣ်ပသးန့ၣ် ပတဲဒိးမ့ၢ်အိၣ်လၢ KNU ပူၤမ့ၢ်နီၤ, ပခိၣ်ပနၢ်န့ၣ် ပတဲဒိး မၤတၢ်မ့ၢ်တဘၣ်ဘၣ်န့ၣ် ကရူၢ်လၢဃၣ်ဃၢၤအိၣ်ဒီဒူၣ်လၢနကနုာ်လီၤခးပယီၤန့ၣ် အဃိန့ၣ် ယအဲၣ်ဒိးလၢ ဟ့ၣ်ဘါဘၣ်သးအဝဲသ့ၣ်လၢ တလိၣ်အိၣ်ကဲန့ၣ်ဘၣ်, ဂဲၤဆၢထၢၣ်ဒီးမၤတၢ်လၢနပှၤကလုာ်အဂီၢ်, ဂဲၤဆၢထၢၣ်ဒီး ဟ့ၣ်လီၤသးလၢနပှၤကလုာ်အဂီၢ်, နတဘၣ်လိၣ်ခိးတၢ်ဆၢကတီၢ်လၢ ပှၤကမၤဂ့ၤထီၣ်ပှၤသးဆံးလဲၣ်. တၢ်လၢပှၤကညီတနီၤနီၤန့ၣ် အဝဲဆီတလဲသးတန့ၢ်ဘၣ်ဒီး အဝဲဒၣ်ကမုၢ်နံၤမုၢ်သီသ့ၣ်တဖၣ်န့ၣ် ပအိၣ်ခိးတသ့ဘၣ်မး. မ့ၢ် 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 အဝဲမ့ၢ်ကန့ၣ် ဒ်မုၢ်ပ ကတဲသကိးက့ၤတၢ် ပကပတုာ်က့ၤဖဲယၤသ့နီၤ, အဝဲဒၣ်ပကမၤလၢခံတဆၢဒီး တၢ်ခွဲးတၢ်ယာ်မ့ၢ်အိၣ် တၢ်ဆၢကတီၢ် မ့ၢ် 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 မ့ၢ်ဂ့ၤမ့ၢ်နီၤ, ပတဲမၤခဲန့ၣ် ပကြၢးလၢပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးမး, ပကတဲမၤဒ်လဲၣ် DKBA မ့ၢ်ဂ့ၤ မ့ၢ်ဒၣ်ပှၤကညီဖိလီၤ, BGF မ့ၢ်ဂ့ၤ မ့ၢ်ဒၣ်ပှၤကညီဖိလီၤ, အဝဲ KTLA မ့ၢ်ဂ့ၤ မ့ၢ်ဒၣ်ပှၤကညီဖိလီၤ, ဒီးပ KNU စ့ၢ်ကီး ပမ့ၢ်ဒၣ်ကညီဖိခဲလၢာ်လီၤ. အဃိသတးန့ၣ် အဒံကဒိၣ်ကတၢၢ် အရ့ဒိၣ်ကတၢၢ် ပကဘၣ်တဲသကိးမဲာ်သကိးမဲာ်မးနီၤ ပသ့ၣ်ညါအဝဲ တၢ်စံးဆၢမးနီၤ တၢ်စံးဆၢသ့ၣ်တဖၣ်န့ၣ် ပမ့ၢ်အိၣ်ပကိးဃါလိာ်သး ပကိးကၠိလိာ်သးန့ၣ် အဝဲဒၣ် မ့ၢ် တၢ်ခဲလၢာ်န့ၣ် ပဘၣ်ဃုသ့ၣ်ညါမး ပဘၣ်ဃုသ့ၣ်ညါမဲာ်သကိးမဲာ်ဒီး ပဃုထံၣ်သ့ၣ်ညါန့ၣ် ပသ့ၣ်ညါမးလီၤ. မ့ၢ် ပထံၣ်ဘၣ်မးလၢ social media ပူၤ ပဒီပုၢ်ဝဲၢ်အါဒံအါဂၤ ပကတဲမးလၢ တၢ်ထံၣ်ဒုးတဒ်သိးလိာ်သးဘၣ် သနာ်က့သ့ၣ်န့ၣ် ပကဘၣ်ဃုသ့ၣ်ညါအီၤ တၢ်မ့ၢ်တၢ်တီန့ၣ် ပကဘၣ်ဃုသ့ၣ်ညါ ပမ့ၢ်တဃုသ့ၣ်ညါဘၣ်န့ၣ် နၤဂီၤငါ နၤဂီၤငါ ယၤဂီၤငါန့ၣ် အဝဲကတၢၢ်တသ့နီတဘျီ အဝဲဒၣ်လၢ တၢ်မ့ၢ်သးနီၤ ကၠီတဘျီတခီၣ်န့ၣ် တၢ်မ့ၢ်တၢ်တီလံန့ၣ် ပှၤတတူၢ်လိာ်ဘၣ်အိၣ်ဒံး အဃိန့ၣ် ကဲန့ၣ်ဟီဒ်န့ၣ် ပဘှီဘၣ် ပဘှီဘၣ်အကီ အဃိန့ၣ်ဒီး ပဘၣ်တဲနၢ်ပၢၢ်လိာ်သး ယၢ်ခီယၢ်ပၤလၢတၢ်နၢ်ပၢၢ်ဖီခိၣ်န့ၣ် ဘၣ်တဲလိာ်သးလၢတၢ်အဲၣ်တၢ်ကွံလီၤမး. မ့ၢ် မ့ၢ် အဝဲန့ၣ် ပကတဲမးဒ်လဲၣ်န့ၣ် ခါဆူညါန့ၣ် ပကဂုာ်ကျဲးစၢး ကဲသိးပဒီပုၢ်ဝဲၢ် လၢကီၢ်ပူၤကီၢ်ချၢမ့ၢ်ဂ့ၤနီၤ ပကဂုာ်ကျဲးစၢး ကဲသိး ပကပာ်ဖျါထီၣ်တဂၤတဂၤ တၢ်ဃူတၢ်ဖိး တၢ်အဲၣ်တၢ်ကွံ ကဲသိးပလီၢ်ကီၢ်ပထံပကီၢ်ဒီး ပကလိၣ်ဘၣ်နၤယၤကိးဂၤဒဲး ပမူဒါအိၣ်လီၤ. ပမ့ၢ်ဒၣ်ကမျၢၢ်တဂၤအသိးန့ၣ် နၤယၤ ကမျၢၢ်နာ်က့မူဒါအိၣ်ထဲသိးဒီးလၢပှၤမၤတၢ်ပၢၢ်ဆၢတဂၤလီၤ. တလိၣ်လၢအဝဲဒၣ်နမၤတၢ်ပၢၢ်ဆၢမးနမူဒါအိၣ်ဧါ. ကမျၢၢ်နာ်က့မူဒါအိၣ်လီၤ. အမၤတၢ်ပၢၢ်ဆၢန့ၣ် အဝဲဆၢထၢၣ်လၢကမျၢၢ်အဂီၢ်, ကမျၢၢ်နာ်က့မၤတၢ်လၢတၢ်ပၢၢ်ဆၢအဂီၢ်လီၤ. အဝဲဒ်သိးသိးလီၤ. ပတဲလဲၣ် ပှၤမၤတၢ်ပၢၢ်ဆၢနာ်က့ ကမျၢၢ်မ့ၢ်တအိၣ်မၤဝဲတသ့ယံၤဘၣ်. အဃိန့ၣ် ပဘၣ်မၤဒ်သိးသိးလီၤ. ပဘၣ်အဲၣ်လီၤကွံလိာ်သး ပဘၣ်တဲတၢ်လၢတၢ်နၢ်ပၢၢ်ပူၤခဲလၢာ်လီၤ. အဃိန့ၣ် ယအဲၣ်ဒိးတဲဘၣ်သးဒီပုၢ်ဝဲၢ်သ့ၣ်တဖၣ် လၢကွၢ်တၢ်ဖဲအံၤမ့ၢ်ဂ့ၤ share န့ၢ်ပှၤ လၢထံလီၢ်ကီၢ်ပူၤမ့ၢ်ဂ့ၤ အမဲရကၤကီၢ်မ့ၢ်ဂ့ၤ ကီၢ်ကိးဘ့ၣ်ဒဲးမ့ၢ်ဂ့ၤ ပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး ပကဘၣ်တဲလိာ်သးလၢအမုာ်. တၢ်မ့ၢ်သးတဘျီတခီၣ်ဒီးပှၤကညီဒုးသူၣ်ဒိၣ်သးဖျိးအိၣ် ပကဘၣ်နၢ်ပၢၢ်လိာ်သးလီၤ. အဝဲ ပကတဲလဲၣ် အါစုအါဘျီဒီးန့ၣ် ပှၤကညီန့ၣ် တၢ်ပကဲပှၤဟီၣ်ခိၣ်ဖိယၤနီၤ. အဃိန့ၣ် အဃိန့ၣ် ပကဲပှၤဟီၣ်ခိၣ်ဖိန့ၣ် တၢ်ဒဲးဘးတပူၤတဂၤညီနီတဂၤ အဃိသတးန့ၣ် တၢ်လၢ အဝဲဒၣ်တၢ်ဘၣ်တ့လီၤန့ၣ် ပမ့ၢ်ဒၣ်ဟီၣ်ခိၣ်လီၤမး, ပမ့ၢ်ဒၣ်ဟီၣ်ခိၣ်လီၤ, ပက့ၤလၢဟီၣ်ခိၣ်လိၤလီၤ. အဃိသတးန့ၣ် တၢ်ဒဲးဘးတပူၤတဂၤညီနီတဂၤ မတၤတဂၤတဲလၢ ယလီၤတဲာ်လၢမူခိၣ်တဂၤန့ၣ် တအိၣ်နီတဂၤပှၤကညီ အိၣ်ဘၣ်ဒီး မ့ၢ်ဝဲ တၢ်ကမၣ်န့ၣ်အိၣ်ကိးဂၤဒဲးလီၤမး, တၢ်ကမၣ်သ့ၣ်တဖၣ်န့ၣ် ပကတဲမးဒ်လဲၣ်န့ၣ် အဝဲဒၣ် အဒိ ပမ့ၢ်ထံၣ်လိာ်သး တၢ်ကမၣ်ဘျီန့ၣ် ပမ့ၢ်တမဲာ်သကိးမဲာ် ပမ့ၢ်တတဲသကိးတၢ်ဘၣ်န့ၣ် တၢ်ကမၣ်ဝဲန့ၣ် အဝဲလဲၤ အဝဲဝံၤတန့ၢ်ဘၣ်မး, ဝံၤတန့ၢ်ဘၣ်အဃိသတးန့ၣ် ကဲသိးပထံၣ်ဘၣ်မး ပဒ့မုၢ်သုးက့လွံၢ်ဒီး ပဒ့မုၢ်အံၤမး တဲတၢ်လိာ်သးလၢ social media ပထံၣ်ဘၣ်မး, အဃိသတးန့ၣ် အဓိကရ့ဒိၣ်ကတၢၢ်ပကတဲလဲၣ် အဝဲဒၣ်ပမ့ၢ်တတဲသကိးဒၣ် မဲာ်သကိးမဲာ်ဘၣ်န့ၣ် အဝဲန့ၣ် အဝဲလဲၤတဆီ အဝံၤတသ့ဘၣ်မး, မ့ၢ်မ့ၢ် ကဲသိးပနၢ်ပၢၢ်မး ဒ့မုၢ်သုးက့လွံၢ်အဝဲထံၣ်ဝဲဒ်လဲၣ် ပတသ့ၣ်ညါစ့ၢ်ကီးဘၣ် အဝဲတၢ်ထံၣ်ဒီး ပနၢ်ပၢၢ်အီၤသ့လီၤ. အဝဲဒၣ်ကဲသိးနတၢ်ထံၣ်ဒီးပနၢ်ပၢၢ်သ့လီၤ. ပကတဲမးလၢအဓိကအရ့ဒိၣ်ကတၢၢ်န့ၣ် ပလီၤကီလၢတၢ်မ့ၢ်တၢ်တီလီၤမး, တၢ်မ့ၢ်တၢ်တီန့ၣ် ပကဘၣ်ဃုသ့ၣ်ညါအီၤ, ပမ့ၢ်ဃုသ့ၣ်ညါအီၤလီၤန့ၣ် ပတဲအီၤသနာ်က့သ့ၣ်န့ၣ် ပမဲာ်သၣ်တဟးဂီၤစ့ၢ်ကီးဘၣ်, ပမဲာ်ဆှး အဒိပမ့ၢ်တဲလၢတၢ်လံၣ်တၢ်လီ နတဲလၢတၢ်မ့ၢ်တၢ်တီ, တၢ်လံၣ်တၢ်လီ နတဲလၢတၢ်မ့ၢ်တၢ်တီန့ၣ် မုၢ်နံၤခံကတၢၢ်န့ၣ် အမဲာ်သၣ်မဲာ်ဆှးမံၤဟးဂီၤလၢ နနီၢ်ကစၢ်န့ၣ် နမၤဟးဂီၤနကစၢ်သးလီၤမး. မ့ၢ်ဝဲကၠီ ဘၣ်မနုၤအဃိသတးလဲၣ် social media န့ၣ် တမ့ၢ်ထဲလၢပှၤကွၢ်ဝဲဒၣ်ဖဲလၢနတဲလီၤဝံၤလီၤလီၤမၢ်တမ့ၢ်ဘၣ်မးနီၤ, ပှၤကွၢ်တၢ်လၢဟီၣ်ခိၣ်ဒီဖျၢၣ်အဃိန့ၣ် ပဝဲကိးဂၤဒဲးန့ၣ် ပဘၣ်ပလီၢ်ပသးလၢ social media အပူၤမ့ၢ်ဂ့ၤ, တၢ်တဲ တၢ်ပိၢ်တၢ်တဲဘၣ်ဃးဒီး ယအဲၣ်ဒိးတဲဒၣ်န့ၣ် ပှၤကညီလၢဟ့ၣ်တၢ်ကစီၣ်သ့ၣ်တဖၣ်န့ၣ်မးနီၤ, တၢ်ကစီၣ်န့ၣ် ကဘၣ်မ့ၢ်ကဘၣ်တီမးနီၤ, မၤဟးဂီၤပှၤကမျၢၢ်ဖိသ့ၣ်တဖၣ်အသးတဂ့ၤယဲန့ၣ် မ့မ့ၢ်မ့ၢ် တၢ်ဘျုးလီၤနီၤ, တဘျုးနီၤ တနံၤလၢပ မ့မ့ၢ်မ့မ့ၢ် တၢ်ဘျုးကၠီ, အဝဲဒၣ်လၢတဟါမ့ၢ်ဂ့ၤ, ခဲမုၢ်ဆ့ၣ်မ့ၢ်ဂ့ၤနီၤ, အဝဲပတၢ်ဆၢကတီၢ်မ့ၢ်န့ၢ်ဒီး ပကဟဲတဲသကိးဒၣ်ဒီးပဒ့မုၣ်, အဝဲ လၢတၢ်ဆၢကတီၢ်မ့ၢ်အိၣ်ဒီးပှၤဒီး ပကဟဲတဲသကိးတၢ်ထီဘိလီၤ. ပမ့ၢ် ပကဂုာ်ကျဲးစၢးသ့ဖဲသ့, ပကဟဲတဲသကိးလိာ်သးလၢတၢ်အဲၣ်တၢ်ကွံတၢ်ဃူတၢ်ဖိး, ကဲသိးပဝဲပပှၤကညီဖိ, ကဲသိးပလီၢ်ကီဂ့ၤ, ပတၢ်မိၣ်န့ၢ်သးလီက့ၤ, ပကီၢ်သူလ့ၤလၢပအိၣ်ဖျဲၣ်ထီၣ်လီၢ်, ပမိၢ်ပၢ်ဖံဖု, ဟီၣ်ခိၣ်လီၢ်သ့ၣ်တဖၣ်လၢကလုာ်ဒိၣ်စိသ့ၣ်တဖၣ်မၤန့ၢ်ပထံပကီၢ်သ့ၣ်တဖၣ်န့ၣ်, ပလိၣ်ဘၣ်နၤယၤကိးဂၤဒဲးတၢ်ဃူတၢ်ဖိးလီၤ. ပမ့ၢ်က့ၤထံၣ်လီၤတၢ်ကမၣ်တၢ်ကမၣ်န့ၣ် ပထံပကီၢ်ပတၢ်သဘျ့န့ၣ် ပအိၣ်တသ့နီတဘျီလီၤ. ပဝဲပပှၤကညီဖိအံၤန့ၣ် ခီဖျိသးလၢပတဃူ ပတဖိးအဃိသတးန့ၣ်ဒီး ပဘၣ်ဟးအိၣ်လၢ အဝဲဒၣ်လၢမုၢ်နုာ်ထီၣ် မုၢ်နုာ်မုၢ်ထီၣ်လၢကလံၤစိးကလံၤထံး ပပှၤကညီမ့ၢ်အိၣ်ဝးဝးလီၤအဃိသတးန့ၣ် ပလီၢ်ကီဂ့ၤပပှၤကလုာ် ကၢ်သိးတၢ်ဃူတၢ်ဖိးကအိၣ်ဂီၢ် ပလီၢ်ကီဂ့ၤပထံပကီၢ်န့ၣ် ပလိၣ်ဘၣ်နၤယၤတၢ်ဃူတၢ်ဖိးတၢ်အဲၣ်တၢ်ကွံလီၤ. တၢ်ဘျုးဖးဒိၣ်လီၤနီၤ လ့မုၣ်နီၤ နံၤဝဲ. မ့ၢ်မ့ၢ်မ့ၢ် တၢ်ဘျုးကၠီနီၤ ထံၣ်လိာ်သးလၢခံနီၤ တၢ်ဘျုး. မ့ၢ်ဒီး ပတၢ်ဆၢဂ့ၤဆၢဝါမ့ၢ်ဝဲဒ်သိးလီၤလီၤလီၤ မၤန့ၢ်အီၤကဲ ပဒုၣ်ပဒါမ့ၢ်ပ ဆၢလဝံနၤ တၢ်ဆၢဂ့ၤဆၢဝါန့ၣ်လီၤနီၤ တၢ်ဘျုးလီၤနီၤ လ့မုၣ်နီၤ. မ့ၢ်မ့ၢ် တၢ်ဘျုးကၠီ. မ့ၢ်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 .